အဆိဒီးဒိၣ်အါန့ၣ် ယသးခုစံးဘျုးဘၣ်ကစၢ်ယွၤဒိၣ်မး. ဘၣ်မနုၤအဃိသတးလဲၣ် နပာ်မူဒံးယၤသူဒံးယၤ, ပတကြၢးတကၢကိးနာ်သက့ဒီး အဝဲသူဒံးပှၤလၢတၢ်ဖံးတၢ်မၤလီၤ. ဖုမုၢ်ကၢၢ် ပပုၢ်သရၣ်မုၣ် ပဝဲဖးဖျါထီၣ်ဝဲဒၣ် လံာ်စီဆှံ, တကးဒံးဘၣ်လံာ်သးဝံၣ်လၢပသးဝံၣ်, ပကသ့ၣ်ညါဘၣ် ယတၢ်တနံၤညါယတၢ်ဂ့ၢ်မိၢ်ပှၢ် တမ့ၢ်တၢ်ကစီၣ်ဖးဒိၣ်ဖးသံဘၣ်နီၤ, မ့ၢ်ဒၣ်တၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသး. ဒီးဖဲမဆါကၢၢ်န့ၣ် ပသရၣ်တဲဝဲလၢ ဟါခီယကဘၣ်ဟဲအိၣ်သကိး ပှၤသူၣ်စၢ်သးဘီၣ်သ့ၣ်တဖၣ်လံာ်စီဆှံ, တဘျီဃီန့ၣ် ယကဘၣ်စံးကတိၤတၢ်မနုၤလဲၣ်ယတသ့ၣ်ညါ, ယကဘၣ်တဲတၢ်မနုၤလဲၣ်, အနီၢ်ဒီးတခီန့ၣ် ပဟဲပိာ် ယပၢ်သရၣ်ဒိၣ်အခံလီၤမးနီၤ, တဟဲတုၤလံအီၤဘၣ်မၤတၢ်ဘၣ်ကနဲ တၢ်ကနဲတဘျီန့ၣ် ယဃ့ကစၢ်ယွၤ ယမ့ၢ်စံၣ်တဲၤတဲလီၤတၢ်တဘျီဘၣ်တဘျီန့ၣ် ယတဲကစၢ်ယွၤလီၤ, ကစၢ်ယွၤဧၢ, အသုတမ့ၢ်တၢ်လၢစီၤ Louis Moore အတၢ်တဲတဂ့ၤ, မ်မ့ၢ်ကမ့ၢ်ဒၣ်ဝဲကစၢ်အတၢ်တဲဘၣ်ဃးပှၤဂီၢ်မုၢ်ခီဖျိလၢယၤ, ယဃ့ကစၢ်ယွၤကိးဘျီ, ဒီးယကဘၣ်ဃဲၤမနုၤလဲၣ်တဘျီန့ၣ်, ဒီးမဆါခီန့ၣ် ယနၢ်ဟူဘၣ်ဝဲဒၣ် choir, choir တဘျီန့ၣ် ဘၣ်ဃးဒီးတၢ်ထိၣ်ဟူးထိၣ်ဂဲၤတၢ်သးခုကစီၣ်လီၤ. တနံၤညါအံၤ ပ question စ့ၢ်ကီးတဲဝဲဒၣ် ပဘၣ်ထိၣ်ဟူးထိၣ်ဂဲၤတၢ်သးခုကစီၣ်အဃိသတးဒီး ယအဲၣ်ဒိးတဲဟ့ၣ်ဂံၢ်ဟ့ၣ်ဘါလိာ်သကိးပသး ဘၣ်ဃးလၢတၢ်သးခုကစီၣ်စ့ၢ်ကီးလီၤမး. ဖဲရိမ့ၤအဆၢဒိၣ် 11 အဆၢဖိ 29 န့ၣ် တဲဝဲဒၣ်, ယွၤအတၢ်ဟ့ၣ်တဖၣ်ဒီးအတၢ်ကိးန့ၢ်တၢ်န့ၣ် တအိၣ်ဘၣ်ဒီးတၢ်ကဒံကဒါဘၣ်. ပသ့ၣ်ညါဝဲဒၣ်လီၤ လၢဝ့ၢ်ခိၣ်ပျီပူၤသ့ၣ်တဖၣ်န့ၣ် တနံၤတနံၤန့ၣ် အိၣ်ဝဲဒၣ်ဒီးတၢ်ကိးသ့ၣ်တဖၣ်အကလုာ်ကလုာ်လီၤ. အိၣ်ဝဲဒၣ်ပှၤပျၢ်လီၤခီ ဆိုင် ပ ဝန်ထမ်းအလိုရှိသည် ကျားဘယ်နှစ်ဦး မဘယ်နှစ်ဦး, တၢ်ကိးဝဲဒၣ်ကလုာ်ကလုာ်လီၤ. လၢ company သ့ၣ်တဖၣ် company သ့ၣ်တဖၣ်မ့ၢ်ဂ့ၤ, တၢ်ခဲလၢာ်ခဲဆ့န့ၣ် အိၣ်ဝဲဒၣ်ဒီးတၢ်ကိးသ့ၣ်တဖၣ်အကလုာ်ကလုာ်. ဒ်န့ၣ်အသိး ကစၢ်ယွၤအတၢ်မၤစ့ၢ်ကီး လံာ်လံာ်သးဝံၣ်ပာ်ဖျါထီၣ်ဝဲအသိး ကစၢ်ယွၤကိးပှၤလီၤ. ကစၢ်ယွၤကိးပှၤလၢအတၢ်မၤလီၤ. အဃိသတးဒီး ယအဲၣ်ဒိးတဲဘၣ်ဃးလၢတၢ်ဂ့ၢ်တၢတဘီန့ၣ်, ပှၤကထံၣ်က့ၤတၢ်ဃူတၢ်ဖိးအဂီၢ်န့ၣ်, ပှၤကထံၣ်က့ၤတၢ်ကပီၤအဂီၢ်န့ၣ်, ဝဲပဘၣ်ကဲတၢ်ကပီၤလၢညါလီၤ. ပကတဲတၢ်သးခုကစီၣ်လီၤ. ပကဒုးကပီၤထီၣ်ပှၤဂၤလီၤ. ပကဘၣ်ကပီၤထီၣ်လၢညါလီၤ. ဘၣ်တဘျီန့ၣ် ယသ့ၣ်နီၣ်ဝဲဒၣ် ခီလံာ်ကၠိအသရၣ်အိၣ်တဂၤ, တၢ်မၤအသးနီၢ်ကနီၢ်, ခီလံာ်ကၠိအသရၣ်အိၣ်တဂၤဝဲန့ၣ်န့ၣ်, အဝဲလၢညါခါန့ၣ် မ့ၢ်လဲၤဟဲသိၣ်လိလံာ်ဂ့ၤ မ့ၢ်လ့ၤထီၣ်လံာ်လိၤဘၣ်ဟးလၢကသ့ၣ်ဘၣ်နီၤ, လၢညါခါန့ၣ် စဘ့စဲးကဲးကါဒီးတအိၣ်ဒီးအဃိသတးန့ၣ် စိာ်လၢညါအီၤ, ဒီးအဝဲဟးလၢကသ့ၣ်လီၤ. ဟးဟးဟးတဘျီ ဘၣ်တဘျီန့ၣ် အဝဲန့ၣ် အတၢ်အိၣ်မူပူၤန့ၣ် သ့စံးဘျုးစံးထီၣ်ပတြၢၤကစၢ်ယွၤထီဘိလီၤ. မ့ၢ်အိၣ်န့ၣ်တဲဝဲဒၣ် Hallelujah, praise the Lord, Hallelujah, praise the Lord. ဒီးဖဲန့ၣ်န့ၣ် ပမ့ၢ်ဘၣ်ဃဲၤလၢ မုၣ်ကီၤလံၢ်ဖိအခံဂၤ အိၣ်အပျဲၢ်လီၤ. အပျဲၢ်ဖိခံဂၤန့ၣ် တၢ်ကွၢ်အီၤတလိၣ် 13 သရၣ်ဒၣ်အံၤ 13 Hallelujah, praise the Lord, Hallelujah, န Hallelujah ကကဲခဲလၢာ်ဘၣ်နီၤ. အဝဲသ့ၣ်အဲၣ်ဒိးစၢကွၢ်ဝဲဒၣ်အသရၣ်, ဒီးအဝဲသ့ၣ်စၢကွၢ်လီၤ. ဘၣ်တဘျီဖဲအသရၣ်ကဟဲအကျဲဝဲန့ၣ်န့ၣ် ပိာ်မုၣ်ကီၤလံၢ်ဖိခံဂၤန့ၣ် အဝဲမၤလီၤလၢပျံၤဖိတဘိ, ပျံၤဖိတဘိန့ၣ် ပျံၤန့ၣ်ဒိၣ်သရီ, ဒီးပာ်လီၤဝဲလၢတၢ်ဖီလာ် ဃဲၤဝဲသရၣ်မ့ၢ်ဟဲဒီး ပကထုးဖ့ၣ်ဆၢအီၤ, ဒီးသရၣ်န့ၣ် ကဝၢ်လံာ်ခိၣ်သးလၢကသ့ၣ်အဖီကလာ်, ကဝၢ်လံာ်ခိၣ်သး အဝဲကဝၢ်လံာ်ခိၣ်သး ကသ့ၣ်အီၤဒီးကလီၤဃံၤ, Hallelujah, praise the Lord ဘၣ်ကသီၣ်ဒံးဝဲ, ဒီးဖဲန့ၣ်န့ၣ် အဝဲသ့ၣ်ခီဝဲလီၤ. ဒီးလၢသရၣ်ဟဲတုၤဒီး အဝဲသ့ၣ်သကိးခံဂၤမၤဖ့ၣ်ဆၢပျံၤတဘိ ကသ့ၣ်ခီၣ်ဘၣ်ခွဲန့ၣ်, ကသ့ၣ်ခီၣ်ဘၣ်ခွဲလီၤတကုာ် တပျံၤတပျၢ်မနုၤညါ, ဒီးဖဲန့ၣ်န့ၣ်တၢ်ဘှံး, သရၣ်လၢတသီၣ်လၢၤ, ကသ့ၣ်စၢ်တသီၣ်လၢၤ, ဒီးအပျဲၢ်ဘီၣ်ခံဂၤန့ၣ် ကနၣ်ဝဲသရၣ်ဂၤမ့ၢ်ကသီၣ်မနုၤလဲၣ်, အိၣ်တဘီသရၣ်ဒၣ် လီၤတဲာ်လၢအရှဲဝံၤန့ၣ် ဆ့ၣ်နီၤတဘီ, တစိာ်လီၤမဲာ်ဒံးနီၤ, ဖီၣ်လီၤကွၢ်အစု, ဖီၣ်လီၤကွၢ်အခိၣ် ဖီၣ်လီၤကွၢ်အခီၣ်, တဘျီညါတဘီန့ၣ် Hallelujah, praise the Lord သီၣ်အဒိၣ်ကတၢၢ်လီၤခဲ, အသကိးခံဂၤန့ၣ်တဲဘၣ်ဝဲဒၣ်, ဘၣ်မနုၤအဃိသတးလဲၣ် ကစၢ်ယွၤဧၢ ယစံးဘျုးစံးထီၣ်ပတြၢၤက့ၤနၤ, ယလီၤဃံၤလၢကသ့ၣ်ဖီခိၣ် ယတသံဘၣ်, ဝဲယစုပူၤပဲာ် ယစုဒီးတကးဧိၤ ယခီၣ်စးတကးဧိၤ အါတဘီ, အန့ၣ် ဖဲန့ၣ်တဘီ လၢခံဒီးပှၤခံဂၤန့ၣ် လၢတၢ်ပီၢ်ယၢ်လီၤက့ၤသး သးသူၣ်ဘၣ်ဒိသးဘၣ်ဒိနီၢ်နီၢ် ဟဲက့ၤဃ့ကညးက့ၤသရၣ်, သရၣ်ဧၢ, ဝံသးစူၤဒီးပျၢ်ဘၣ်ပသကိးခံဂၤပတၢ်ကမၣ်. ယအဲၣ်ဒိးတဲတၢ်ဒူဖိတခါအံၤဘၣ်ဃးလၢ ပကဒုးကပီၤထီၣ်ပှၤဂၤအဂီၢ်န့ၣ် ပကဘၣ်ကပီၤဆိလီၤ. ပမ့ၢ်ကပီၤဆိမးဒီး ပကဒုးကပီၤထီၣ်ပှၤဂၤကသ့လီၤမး. ပထံၣ်ဘၣ်သရၣ်တဂၤအံၤစ့ၢ်ကီး အတၢ်ကပီၤလၢအမ့ၢ်တၢ်သ့စံးဘျုးစံးထီၣ်ပတြၢၤကစၢ်ယွၤလၢတၢ်အိၣ်မူပူၤထီဘိ. အဃိသတးဒီး အပျဲၢ်ခံဂၤစ့ၢ်ကီးလၢခံန့ၣ် မ့ၢ်ပှၤသ့ၣ်တဖၣ်လၢအစိာ်တၢ်သးခုကစီၣ်န့ၣ် ပသ့ၣ်ညါဘၣ်လီၤမး. လၢလံာ်စီဆှံအပူၤန့ၣ် ပကထံၣ်ဘၣ်ပှၤလၢအဘၣ်တၢ်ကိးအီၤလၢအပိာ်အမုၣ်သ့ၣ်တဖၣ်အကျါ, ပိာ်မုၣ်လၢအဘၣ်ဆိၣ်ဂ့ၤကတၢၢ်မ့ၢ်နီၢ်မၤရံလီၤ. ဖဲလူၤကၣ်အဆၢဒိၣ်1 အဆၢဖိ 26 တုၤလၢ 38 န့ၣ် ကစၢ်ယွၤဆှၢလီၤ ကလူးကၤဘြံၤအ့လးဆူနီၢ်မၤရံအအိၣ်, နီၢ်မၤရံညဲဝဲစရီ, တၢ်တခါဒၣ် မ့ၢ်ကသ့ဒ်လဲၣ်ဘၣ်နီၤ. နာ်သက့ဒီး ကလူးမၤဂၢၢ်မၤကျၢၤက့ၤ နီၢ်မၤရံအတၢ်နာ်လၢ တၢ်လၢယွၤမၤတသ့ဘၣ်န့ၣ် တအိၣ်ဘၣ်နီတမံၤဘၣ်. အဃိသတးဒီး နီၢ်မၤရံအနီၢ်ကစၢ်ဒၣ်ဝဲ အၢၣ်လီၤဝဲဒၣ်ကစၢ်ယွၤအတၢ်ကိး, ဒီးပသ့ၣ်ညါဘၣ်လၢ တၢ်အုၣ်က့ၤခီၣ်က့ၤန့ၣ် ဟဲဒၣ်ဖဲန့ၣ်လီၤ. ပကထံၣ်ဘၣ်စ့ၢ်ကီးဒံး တၢ်သးခုကစီၣ် အကျိၤအကျဲလၢခံတခါန့ၣ် ယအဲၣ်ဒိးတဲတၢ်ဒိဖိတခါလၢ ဘၣ်တဘျီန့ၣ် ဘ့ၣ်လူဝး ပကသ့ၣ်ညါမးနီၤ, လၢပယီၤအသရုပ်ဆောင် ဘ့ၣ်လူဝး, အဝဲန့ၣ် ဘၣ်တဘျီန့ၣ် အိၣ်လၢသဝီပူၤတဘျီန့ၣ် အါဟး ပှၤလၢသရုပ်ဆောင်လၢစကားပူၤဘၣ်, ဟးတဘျီလၢသဝီပူၤန့ၣ် ဟးလူၤဃဲၤဘၣ်မး ကၠါပျဲၢ် တၢ်လၢဘီၣ်သိၣ်ယူၤဒီးပကထံၣ်ပူၤဧါ, မ့ၢ်ပတထံၣ်ပူၤန့ၣ် ဟးလူၤကိးဝဲလၢသဝီပူၤန့ၣ် ရပ်ကွက်ပူၤန့ၣ် ကၠါပျဲၢ် ကၠါပျဲၢ်, ပှၤရပ်ကွက် ပှၤသဝီဖိဒီဂီၢ်ပိာ်ဆံ, ဃ့ၢ်ပိာ်ဆံ ကၠါပျဲၢ် တထံၣ်ပူၤဝဲ တထံၣ်ပူၤဝဲ လဲၤယၤလၢအဟံၣ်, ကလဲၤဧါဝံၤဒီး ပှၤလၢအဲၣ်ဒိးကွၢ်ဒီးဃ့ဝဲတိၢ်ဒံး ကၠါပျဲၢ် ကၠါပျဲၢ် လဲၤတုၤလၢဘ့ၣ်လူဝးအဟံၣ်ဘၣ်အိၣ်ဘၣ်န့ၣ် တကးသံအဃ့ထီ တကးသံအပျဲၢ်ပျဲၢ်ဖိ ကၠဲးဘျါ, ကၠါပျဲၢ်န့ၣ် ကဲလီၤလၢကၠဲးဘျါ, ဘၣ်တဘျီဘျီန့ၣ် တၢ်န့ၣ်အိၣ်သးဒ်န့ၣ်, နာ်သက့ဒီးလံာ်စီဆှံတဆၢတဲပှၤ, သုဒိးန့ၢ်ကလီတၢ်လံ, ဟ့ၣ်ကလီတၢ်တက့ၢ်. ဝဲပတၢ်အိၣ်မူန့ၣ် ပဒိးန့ၢ်ကလီဘၣ်တၢ်အုၣ်က့ၤခီၣ်က့ၤ တၢ်သးခုကစီၣ်လီၤ. ပဝဲခဲအံၤလၢပဆ့ၣ်နီၤလၢတၢ်လီၢ်တတီၤညါ ပမ့ၢ်ဒၣ်ပှၤစူၢ်က့ၤနာ်က့ၤတၢ်ကိးဂၤဒဲး, လၢပဂီၢ်န့ၣ် တၢ်သးခုကစီၣ်ပဒိးန့ၢ်ဘၣ်လံ. နာ်သက့ဒီး ပဒီပုၢ်ဒီဝဲၢ်လၢတထံၣ်ဘၣ် တထံၣ်သ့ၣ်ညါက့ၤတၢ်ကပီၤသ့ၣ်တဖၣ်န့ၣ် အိၣ်ဝဲဒၣ်တၢ်ခံးတၢ်နးအါမးလီၤ. ပမ့ၢ်ကွၢ်ဒီးလီၤသးကညီၤဒိၣ်မးလီၤ. အဃိသတးဒီး တၢ်သးခုကစီၣ်အကျိၤအကျဲန့ၣ် ဒ်သိးဖိမုၣ်ကဲအံၤတဲတ့ၢ်လၢ ပဒိးန့ၢ်ကလီတၢ်လံ ပကဟ့ၣ်ကလီတၢ် တၢ်သးခုကစီၣ်န့ၣ် ဒ်သိးယပၢ်တဲမဆါကၢၢ်န့ၣ် မ့ၢ်အမိၢ်အဖါအဖိအလံၤဧါ မနုၤမတၤ ပတသ့ၣ်ညါ. နာ်သက့ဒီး တမ့ၢ်ထဲပလဲၤလၢထံဂၤကီၢ်ဂၤထံလီၢ်ကီၢ်ယံၤမး ပကိးလၢတၢ်သးခုကစီၣ်ဘၣ်. ယဖုသရၣ်ဒိၣ်စီၤမူအနီၢ်ကစၢ်ဒၣ်ဝဲတဲဘၣ်ယဖံဒ်လဲၣ်. အသကိးခံဂၤန့ၣ် ယဖုလၢယဖံခံဂၤန့ၣ် အဝဲသ့ၣ်ဖျိလီၤဝဲဒၣ်တတီၤဃီလီၤ. မ့ၢ်ဘၣ်ဃဲယၤဒူဒ်သိးသိးလီၤ. နာ်သက့ဒီးယဖုန့ၣ် အဝဲသိၣ်လိတၢ်လၢလံာ်စီဆှံကၠိ, မ့မ့ၢ်ယဖံအီၤဒီး အဝဲတဲဝဲဒၣ်, ယဖုတဲယဖံလၢ နဲ တဘၣ်သိၣ်လိတၢ်တဘၣ်မၤမနုၤမးန့ၣ် ယကွၢ်ထွဲနတၢ်သးခုကစီၣ်ခံဂၤ, အန့ၣ်ယပၢ်တဂၤ ဒီးယဖါတံၢ်အဖိခံဂၤဘၣ်နီၤ, ဒီးအဝဲဘၣ်ကွၢ်ထွဲဝဲလီၤ. ဒ်အဝဲဒိကနၣ်တ့ၢ်လံယဖုတၢ်မၤအသိးန့ၣ်, အဝဲဒိကနၣ်ဝဲကကနန မၤတၢ်သးခုကစီၣ်ခီဖျိလၢသိၣ်နၢၤသီဃာ်အဖိခံဂၤန့ၣ် လုၢ်အီၣ်လုၢ်အီဝဲလၢကစၢ်ယွၤကလုၢ်ကထါ, ဘါထုကဖၣ်ဒုးတၢ်အီၣ်လၢအဝဲသ့ၣ်အဂီၢ်, အန့ၣ်စ့ၢ်ကီးမ့ၢ်ဒၣ်တၢ်သးခုကစီၣ်တခါစ့ၢ်ကီးလီၤ. အဃိသတးဒီး ပသ့ၣ်ညါဘၣ်လၢဖိခံဂၤန့ၣ် တုၤအမ့ၢ်အဒိၣ်ထီၣ်တဘျီန့ၣ် ကဲထီၣ်ဘၣ်ဝဲဒၣ် ဒ်သိးသုထံၣ်ဘၣ်အသိးလီၤမး, ယပၢ်သရၣ်ဒိၣ်ဒီးအဝဲၢ်သ့ၣ်တဖၣ် မ့ၢ်ပှၤလၢမၤတၢ်သးခုကစီၣ်တၢ်ဖံးတၢ်မၤစ့ၢ်ကီးန့ၣ်လီၤမး. ဒီးတၢ်လၢတၢ်သးခုကစီၣ်တၢ်ဖံးတၢ်မၤတခါန့ၣ် တမ့ၢ်တၢ်လၢအညီဘၣ်, ပကိးလၢတၢ်သးခု. နာ်သက့ဒီး ပှၤလၢအဒိးန့ၢ်တၢ်တခီန့ၣ် မ့ၢ်တၢ်သးခုလီၤ. ပှၤလၢအတဲတၢ်တခီအဂီၢ်န့ၣ် တမ့ၢ်တၢ်သးခုဘၣ်. ပကွၢ်က့ၤလၢညါခါန့ၣ် ပဖုသရၣ်ယူဒၤသၣ် ပသ့ၣ်ညါလီၤ. ပဝဲသ့ၣ်တဖၣ် ပစးထီၣ်ဒိးန့ၢ်တၢ်သးခုကစီၣ်ခီဖျိလၢမတၤလဲၣ်, ပဖုသၣ်ပျူၤ, ပဖုသၣ်ပျူၤအဃိသတးန့ၣ် ပဒိးန့ၢ်တၢ်သးခုကစီၣ် ပသးခု. ဘၣ်မနုၤအဃိသတးလဲၣ် ပကသံဘၣ်က့ၤယၤထဲနီၢ်ခိတဘျီလီၤ. ဘၣ်မနုၤအဃိသတးလဲၣ်န့ၣ် လၢလံာ်စီဆှံတၢမိၤၡ့အပူၤန့ၣ် ပာ်ဖျါထီၣ်ဝဲဒၣ် မုၢ်တနံၤလၢသုအီၣ်တ့ၢ်သးဝဲန့ၣ်န့ၣ် သံဒီးနကသံလီၤ. တၢ်သံအိၣ်ဝဲဒၣ်ခံမံၤ, သံဒီးနကသံ, နကသံလၢနီၢ်ခိ လၢခဲပထံၣ်ဘၣ်နီၢ်ခိတမံၤ, လၢနီၢ်သး ပနီၢ်သးတခါပကသံဘၣ်. နာ်သက့ဒီးခဲတၢ်သးခုကစီၣ်လၢပဂီၢ်န့ၣ် ပသ့ၣ်ညါဘၣ်လၢပတသံဘၣ်လၢနီၢ်သးလၢၤဘၣ်. ပကသံဒၣ်ထဲနီၢ်ခိတခါလီၤ. အဃိသတးဒီး တၢ်သးခုကစီၣ်အတၢ်မၤဒ်သိးယတဲတ့ၢ်ဖဲမုၢ်ကၢၢ်အသိးန့ၣ် တမ့ၢ်ဒ်အမံၤအတၢ်န့ၣ် ပတသးခုဘၣ်ဧိၤ, ပှၤလၢအတဲတၢ်သးခုကစီၣ်သ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်ဒီး ဒ်ပဖုသရၣ်ယူဒၤသၣ်မ့ၢ်ဂ့ၤ, ပဖုသၣ်ပျူၤသ့ၣ်တဖၣ်မ့ၢ်ဂ့ၤ, ဘၣ်ကွၢ်ဆၢၣ်မဲာ်ဝဲဒၣ်တၢ်ကီတၢ်ခဲအကလုာ်ကလုာ် ပထံၣ်ဘၣ်စ့ၢ်ကီးလီၤ. လီၤဆီဒၣ်တၢ် ယဖဲယပၢ်သရၣ်ဒိၣ်နံၤမူ အဝဲလဲၤမၤတၢ်သးခုကစီၣ်လၢညါခါန့ၣ် ဖဲဟံးထီၣ်ဖီၣ်ထီၣ်တၢ်မၤသီသီခါမ့ၢ်နီၤ, တၢ်လၢအဝဲအတၢ်အိၣ်မူပူၤန့ၣ် အဝဲတဲဝဲလီၤ. လၢညါခါမ့ၢ်ပှၤဒ့တၢ်စဲးနီၤ, လၢကျိာ်ကွဲးတၢ်သဝံးတၢ်ဆၢန့ၣ် မၤတၢ်စဲးနီၤ, ဒီးအမံၤဖိတၢ်ဖိအိၣ်ဘၣ်နီၤ, သုထံၣ်မး လၢခဲဒ်သိးမဆါကၢၢ်န့ၣ် ကွဲးဝဲမီၤယွၤစါဒီး 221 တၢ်သးဝံၣ်တၢ်စါဒီး တၢ်သးဝံၣ်တၢ်တဖၣ် အဝဲထုးလီၤကွဲး ဒီးလၢညါခါအဝဲတၢ်အိၣ်မူန့ၣ် ဟးဒ့တနၤလၢ hotel မ့ၢ်ဂ့ၤ, ဟးဒ့မၤအီၣ်ဆၣ်ဒ့စါမ့ၢ်ဘၣ်နီၤ, အဝဲတဲဝဲဒၣ် သးတိၤလၢသးန့ၢ်န့ၣ် သးအဲၣ်ဒိးဖၢနုာ်လၢသးထၢၣ်ပူၤလီၤ. သးတအဲၣ်ဒိးဒုးဖျိဝဲလၢတၢ်ဖးလၢ်, သးအဲၣ်ဒိးဖၢနုာ်လီၤ. အတၢ်လၢန့ၢ်န့ၣ် အဲၣ်ဒိးဖၢနုာ်လီၤ ဖၢနုာ်လီၤ, တအဲၣ်ဒိးထုးလီၤ. နာ်သက့ဒီး စးလီၤဖဲ 2005 တဝာ်, ယဖုအတၢ်ဆူးတၢ်ဆါလီၤပှီၢ်, အတၢ်ဖံးတၢ်မၤယဖုစးလီၤလၢညါန့ၣ်, ဒီးဖဲန့ၣ်ယပၢ်ကဖီၣ်ထီၣ်က့ၤလီၤန့ၣ်, စးလီၤဖဲအစးလီၤဖီၣ်ထီၣ်တၢ်ဖံးတၢ်မၤန့ၣ်မး, တဘၣ်ဃဲလၢတိၤန့ၣ် ကဖၢနုာ်, ဘၣ်ထုးလီၤဝဲလီၤ, ဘၣ်ထုးလီၤဝဲ. လၢဟံၣ်ပူၤန့ၣ် တၢ်ဘီဖိအိၣ် ပကိးလဲၤထူဖိဘၣ်, အိၣ်အကိၢ်ဘၣ်ဘူဖိတဖျၢၣ်လီၤ. အဝဲန့ၣ်ဘၣ်ထုးလီၤဝဲ ဆါဝဲ ဆါဝဲလၢခံ, ဆါဝဲ, တကးဒံးဘၣ်, ဟ့ၣ်လီၤသးထဲန့ၣ် မတၤမးတထံၣ်, တလိၣ်လၢပှၤထံၣ်ဘၣ်ဝဲတဲ. နာ်သက့ဒီး သရၣ်တနီၤနီၤဒီး ဝံၤဒီး လၢကစၢၢ်ခိၣ် အဝဲလဲၤထီၣ်လၢကစၢၢ်ခိၣ်တဘျီန့ၣ် ကစၢၢ်ခိၣ်မူပှၢ်အံၤဒီးတဲဝဲ, သရၣ်တဂၤအံၤ ကိးလၢရၣ်, ရၣ်ဂၤအံၤ အိၣ်လၢလါန့ၣ် အိၣ်လၢ အဲၣ်ဒိးတဲဝဲအိၣ်လၢပသံးန့ၣ် အီၣ်စယၤတအိၣ်အဃိသတး ဟဲထီၣ်ဃုအီၤလၢကစၢၢ်ခိၣ်တဲဝဲ. အီၣ်ပှၤလၢပသံးဒီးယၤဒီးတဲဝဲ, သးနံၣ်မူဒၣ်အံၤ မၤတၢ်သးခုကစီၣ်ပှၤန့ၣ် ကအီၣ်ဘၣ်အဃိသတးကမၤဘၣ်. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ဝံၤဒီးဘၣ်တဘျီဘျီ ကၠိဖိမိၢ်ပၢ်သ့ၣ်တဖၣ်န့ၣ် တဲဆါယပၢ်တုၤဒၣ်လဲာ် တဲဝဲလၢ သရၣ်ဖးဒိၣ်စ့ၢ်ကီး ပဖိပလံၤလၢဆါအီၣ်ဝဲလၢာ်အံၤ, လၢတနီၤနီၤစ့မၤဒံးမၤဒၢဝဲလၢာ်အံၤ, ယပၢ်ဘၣ်တူၢ်တၢ်ကလုာ်ကလုာ်. တကးဒံးဘၣ် သုးခိၣ်တဂၤဟဲလၢအအိၣ်လီၤ. အဲၣ်ဒိး ပှၤတဲသုးခိၣ်ဝဲန့ၣ်မ့ၢ်နီၤ, လၢခံသုးခိၣ်ဝဲန့ၣ် ဟဲလၢအပၢ်အိၣ်တဘျီဃဲဝဲ, သရၣ်ဧၢ, ပှၤဟ့ၣ်ယၤတိၢ်ခံကလီၢ်, ပှၤမၢ, ပှၤလိၣ်ဆဲးနခိၣ်ဘၣ်နီၤ, ပှၤလိၣ်ဆဲးနသးသမူ. ပမ့ၢ်ဘၣ်တဲတၢ်သးခုကစီၣ်အကျိၤအကျဲန့ၣ် တမ့ၢ်တၢ်ဘီၣ်တၢ်ညီနီတခါဘၣ်. မ့ၢ်ဒၣ်ထဲတၢ်သးဘၣ်ဖှီၣ်ကျဲ. နာ်သက့ဒီး ပဝဲဒ်ပမ့ၢ်ပှၤစူၢ်က့ၤနာ်က့ၤတၢ်အသိးန့ၣ်, ဖဲတၢ်အိၣ်ဖှိၣ်အတၢ်အၢၣ်လီၤအီလီၤ 70 တထံၣ်န့ၣ် ပာ်ဖျါဝဲဒၣ်လီၤ. ပကဘၣ်မၤတၢ်သးခုကစီၣ်တၢ်ဖံးတၢ်မၤ, ဒီးတၢ်အၢၣ်လီၤအီလီၤအထံၣ် 10 န့ၣ် ပာ်ဖျါဝဲဒၣ်, တမ့ၢ်လၢတၢ်မၢဆူၣ်ကိၣ်, မ့ၢ်လၢတၢ်သူၣ်အိၣ်သးအိၣ်နီၢ်နီၢ်ခိလီၤ. ယနီၢ်ကစၢ်ဒၣ်အံၤ ယလဲၤထီၣ်တၢ်မၢလီၤတဘျီ, ယလဲၤထီၣ်တၢ်မၢလီၤဒီး ယပၢ်မၢပဟးလူၤဘါယွၤတဆံးတဆံးဘၣ်နီၤ. ယဟးလူၤဘါယွၤ ယကနၣ်ယအိၣ်လၢလာ်န့ၣ် ပှၤတဟီလီၤဘူးယၤလၢဟံၣ်ပူၤနီတဘျီ, တၢ်ခံစားချက်ဝဲန့ၣ် ယတမၤန့ၢ်ဘူးနီတဘျီ. ပမ့ၢ်လဲၤထီၣ်လၢပှၤဟံၣ်ပူၤတၢ်ခဲဒ်သိးခဲ ပဟဲလၢတီအူဘၣ်နီၤ, ပဟဲလၢ ဖဲတၢ်အိၣ်ဖှိၣ်ဖဲဒီး ပှၤမ့ၢ်ထံၣ်ဘၣ်ဒီးတဂၤဂၤဒီး ပှၤတူၢ်လိာ်ခီၣ်ဆၢနၤလၢတၢ်နံၤကမှံ အ့ နသူၣ်မုာ်သးမုာ်တၢ်, တလိၣ်မးပှၤတူၢ်လိာ်နၤလၢနဟံၣ်ပူၤ ထဲပှၤနံၤပျးနၤန့ၣ် တၢ်သးမုာ်တၢ်မံအိၣ်မနုၤညါ. ဒီးအဘျီဝဲန့ၣ် တၢ်မၢလီၤကိးဝဲအမံၤလၢဃိာ်သိခံ, ပလဲၤဘူၣ်ထီၣ်ဘါ ပလဲၤပသးကလဲၤဘါန့ၢ်ယွၤ ဘၣ်ဆၣ်ပတတဲအီၤလၢပလဲၤဘါယွၤလိၤလိၤ, ပလဲၤတဲလဲၣ်, မုၢ်ဂၤဖါတံၢ်သ့ၣ်ဧၢ ပကဆၢဂ့ၤဆၢဝါသုလၢတၢ်ထုကဖၣ်သးကမဲာ်မ့ၢ်နီၤ, ပလဲၤတဲအီၤန့ၣ် တဘျီညါဘၣ်လၢဟံၣ်တဖျၢၣ်န့ၣ် နထီၣ်အဃီအိၣ်ခံဆီတဆီ အဃီအိၣ်လွံၢ်ဆီ, မၤလၢဝးလီၤဘၣ်နီၤ. တဘျီပထီၣ်အဆီအိၣ်သၢဆီတဆီတဘျီ, ကဲမုၢ်ဂၤဖါတံၢ် ပကဆၢဂ့ၤဆၢဝါထုကဖၣ်လၢနၤသုဂီၢ်မနုၤမတၤ ပကဆၢဂ့ၤဆၢဝါထုကဖၣ်သးကမဲာ်, အလါ ဟဲဖီၣ်လီၤဃီဝဲန့ၣ် တရူးလီၤတဲာ်ပှၤ, ဃဲဝဲ သရၣ်ဝံသးစူၤ တၢ်ကါအံၤပတမၤ, တၢ်ကါအံၤဝံသးစူၤ က့ၤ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  ယခံစားဘၣ်ထဲလဲၣ်. တၢ်န့ၣ်ဒီးအိၣ်ပှၤနီၢ်ဆံးလီၤနၤလၢဟံၣ်ဖိဒံးလီၤ. တၢ်တမ့ၢ်ပဟံၣ်ဖိဃီ အိၣ်ပှၤဟံၣ်ပှၤဃီပှၤအဟံၣ်နီၢ်ကစၢ်ဒၣ်ဝဲ, ဒီးအဝဲသ့ၣ်တဖၣ်မၤဝဲဒ်လဲၣ်, တဲဝဲတၢ်ကါအံၤပတမၤဘၣ်ဒီး မၢပက့ၤလီၤ. ဝံၤဒီးဃီလၢ အန့ၣ် ပကထီၣ်တဘိန့ၣ် အဝဲထုးလီၤဝဲလဲၤပာ်လၢ မ့ၢ်န့ၣ်မ့ၢ် တၢ်ဖီခိၣ် အလါဟံၣ်တဖျၢၣ် နာ်သက့ဒီး ပမ့ၢ်ဘၣ်ဃဲန့ၣ် ပှၤလၢပမဲာ်ညါသ့ၣ်တဖၣ်န့ၣ် အိၣ်ဒီးတၢ်လဲၤခီဖျိကွၢ်ဆၢၣ်မဲာ်အါမး. တၢ်မၢဖိလၢညါခါသ့ၣ်တဖၣ်န့ၣ် အိၣ်ဖဲပလူၤပျဲၤလီၤနီၤ, ယခဲအံၤယတဲဘၣ်ဃးလၢပလူၤပျဲၤသးခုကစီၣ်, တၢ်မၢဖိလၢညါခါသ့ၣ်တဖၣ်န့ၣ် ပကိးဒ်လဲၣ် တၢ်အီၣ်တၢ်အီတပီထဲ, ဒ်မုၢ်ဆါခီယပၢ်တဲတ့ၢ်လံသိး coffee မ့ၢ်တဘိၣ် နကအိၣ်ဂီၢ် နဘၣ်လဲၤတကၢ 4 နၣ်ရံၣ် 5 နၣ်ရံၣ်ကျဲ, တၢ်မနုၤမးတပီ တကးဒံးဘၣ် တၢ်သးဝံၤလီၤဒိအိၣ်, ပတၢ်မၢဖိသ့ၣ်တဖၣ်န့ၣ် ဘၣ်တဘျီဘျီန့ၣ် ဘၣ်တ့အီၣ်ခီနီ, ဘၣ်တ့ဝဲဒၣ် တ့တ့တ့ဝဲဒီး ဘၣ်လဲအီၣ်လၢသိဖိပသဲသးဖိ, မ့တမ့ၢ်ဘၣ်ဒီး ဘၣ်လဲအီၣ်လၢဃုသးဖိ, လၢညါခါတၢ်ဖီၣ်တၢ်ယာ်မနုၤညါ, အီၣ်မ့ၤအီၣ်မ့ၤတန်းလန်းန့ၣ် ကျိချံဟဲလီၤတဲာ်, ဘၣ်ဝးလီၤလၢဘိကၠံ, အီၣ်မ့ၤအီၣ်မ့ၤတန်းလန်း ဘၣ်ဃ့ၢ်မှံဟးဖျိး လၢမနၤခီ မနၤကူၣ်မနၤခီ နတမံဘၣ်မုာ်မုာ်ခုၣ်ခုၣ်, အါ ဘၣ်ဃ့ၢ်, တၢ်ဃိသတးဒီး ပမ့ၢ်ဘၣ်တဲလံ လၢ တၢ်သးခုကစီၣ်တဘျီညါအံၤန့ၣ် ပဘၣ်ဟ့ၣ်တၢ်အပှ့ၤလီၤ လၢတၢ်သံဆ့သံပှၢ်အကျါ. နာ်သက့ဒီး 1 ကရံၣ်သူး အဆၢဒိၣ် 9 အဆၢဖိ 14 တဲဝဲဒၣ် ဒ်န့ၣ်အသိးစ့ၢ်ကီး ကစံၣ်ညီၣ်ဝဲလၢပှၤလၢအစံၣ်တဲၤတဲလီၤတၢ်သးခုကစီၣ်တဖၣ်န့ၣ် ကမူဝဲလၢတၢ်ဘၣ်ဃးဒီးတၢ်သးခုကစီၣ်လီၤ. ပသ့ၣ်ညါဘၣ်လၢပှၤလၢစံၣ်တဲၤတဲလီၤတၢ်သးခုကစီၣ်, မၤတၢ်သးခုကစီၣ်သ့ၣ်တဖၣ်န့ၣ် ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤ, ပတကွၢ်လၢနီၢ်ခိ, လၢနီၢ်ခိဒုးအိၣ်ဖှီၣ်အိၣ်ယာ်, နာ်သက့ဒီးလၢနီၢ်သူၣ်နီၢ်သးတကပၤန့ၣ် ပှၤသ့ၣ်တဖၣ်လၢ ထူးတီၤဝဲဒၣ်န့ၣ်လီၤ. ပသ့ၣ်ညါဘၣ်လၢပှၤလၢအဘၣ်တၢ်စၢဃာ်အီၤအဂီၢ်သ့ၣ်တဖၣ်န့ၣ် တၢ်သးခုကစီၣ်မ့ၢ်ကျဲလၢအထူၣ်ဖျဲးကျဲတဘိန့ၣ်လီၤ. တၢ်သးခုကစီၣ်မ့ၢ်တိၢ်တဘိလၢတၢ်အုၣ်က့ၤခီၣ်က့ၤ တၢ်ထူၣ်ဖျဲးအကျဲတဘိန့ၣ်လီၤ. တဘၣ်တဲ ပှၤသုးခိၣ်ဖိလၢပကတဲတၢ်သးခုကစီၣ်အဂ့ၢ်တဂ့ၤ, ထဲပဝဲပှၤခရံာ်ဖိပှၤစူၢ်က့ၤနာ်က့ၤတၢ်သ့ၣ်တဖၣ်ဒၣ်လဲာ် ပအိၣ်ဒီးပဟံၣ်ဖိဃီဖိတၢ်ကီတၢ်ခဲ, မိၢ်ဒီးဖိ, ဖိဒီးပၢ်, ပၢ်ဒီးမိၢ်, ဝံၤဒီးဒီပုၢ်ဝဲၢ်ကဒဲကဒဲ, ဒီးပဖံပူညၣ်တံၢ်သ့ၣ်တဖၣ်ကဒဲကဒဲ, ပတအိၣ်ဒီးတၢ်ဃူတၢ်ဖိး, အဃိသတးဒီးပဟံၣ်သ့ၣ်တဖၣ်န့ၣ် ဖီၣ်လီၤဖီၣ်လီၤဝဲ, နာ်သက့ဒီး လၢကစၢ်ခရံာ်အတၢ်မၤအပူၤအဃိန့ၣ် ပထူၣ်ဖျဲးထီၣ်က့ၤဝဲလၢတၢ်ဖှီၣ်တၢ်ယာ်အံၤသ့ၣ်တဖၣ်သ့ဝဲစ့ၢ်ကီးန့ၣ်လီၤ. လၢခံတဘီန့ၣ် ယအဲၣ်ဒိးတဲဘၣ်ဃးလၢ မၤသကိးတၢ်, ပကဘၣ်မၤသကိးတၢ်လၢတၢ်အဲၣ်လီၤ. တုၤတၢ်လၢတၢ်ပှဲၤတစုန့ၣ်လီၤ. ပသ့ၣ်ညါဘၣ်လၢဟီၣ်ခိၣ်တဘ့ၣ်အံၤ မ့ၢ်ဒၣ်တၢ်မၢလီၤလီၤ. The field is the world, the world. ဝံၤဒီး ပကီၢ်နဲၣ်ရွဲၣ်, ပကီၢ်ပသ့ၣ်ညါမ့ၢ်အနဲၣ်ရွဲၣ် တဲဝဲဒၣ် သရၣ်ဖးဒိၣ်တဂၤတဲဝဲဒ်အံၤလဲၣ်, ပှၤတဂၤဂၤလၢအသးပူၤခရံာ်မ့ၢ်တအိၣ်န့ၣ် အဝဲန့ၣ်မ့ၢ်ဒၣ် mission field လီၤ. ပှၤတဂၤဂၤပူၤ, ပှၤတဂၤလၢ်လၢ်ပူၤ အသးခရံာ်မ့ၢ်အိၣ်န့ၣ် ပှၤန့ၣ်အိၣ် missionary လီၤ. အဃိသတးဒီး ပကဘၣ်မၤသကိးတၢ်လၢတၢ်အဲၣ် တုၤတၢ်လၢတၢ်ပှဲၤန့ၣ်လီၤ. ကစၢ်ခရံာ်ဟဲလီၤတဘီန့ၣ် အဝဲဆိးက့ၤတၢ်မၤလိာ်သ့ၣ်တဖၣ်, တၢ်မၤလိာ်အိၣ်တ့ၢ်ခံထံၣ်လီၤ. တဲတခါန့ၣ် အဲၣ်, အဲၣ်မနုၤလဲၣ်, အဲၣ်ယွၤနကစၢ်လၢနသူၣ်ကံၢ်သးလဲဒီးနသးဒီဖျၢၣ်ညါ, ခံခါတခါန့ၣ် အဲၣ်ပှၤလၢနဃၢၤ. ဆိဒီးပမ့ၢ်က့ၤကွၢ်က့ၤ ပမ့ၢ်အဲၣ်ပှၤလၢပဃၢၤန့ၣ် ပတမၤသံတၢ်, ပတဟုၣ်ပှၤတၢ်အီၤ, ပတသးကွံပှၤတၢ်အီၤ, လၢခံတခါ ပမ့ၢ်အဲၣ်ယွၤပကစၢ်အီၤန့ၣ် ပကပာ်ဒိၣ်အမုာ်အိၣ်ဘှံးနံၤအီၤလီၤ. ပတတ့တၢ်ဂီၤအဂၤ, ပကဘၣ်အီၤတဂၤလီၤ. အဃိသတးဒီး ဘၣ်ဃးလၢတၢ်အဲၣ်နီၤ, ပကအဲၣ်ကစၢ်, ပကအဲၣ်ပှၤလၢပဃၢၤ. ဘၣ်မနုၤအဃိသတးလဲၣ် ကစၢ်ခရံာ်ဒုးနဲၣ်တ့ၢ်ပှၤအဒိအတဲာ်လီၤ. အဲၣ်ပှၤလၢနဃၢၤန့ၣ် ဖဲမးသဲအဆၢဒိၣ် 8 အဆၢဖိ 5 တုၤလၢ 13 န့ၣ်, အဝဲမၤဘျါက့ၤဝဲဒၣ်ပှၤသုးဖိ 100 အခိၣ်လၢကပ့းရနီၤ, တမ့ၢ်အပှၤကလုာ်ဘၣ်နီၤ, မၤဘျါက့ၤပှၤကလုာ်အဂၤ, ဒီးလၢခံတခါပှၤကဒါရၤဖိအကီၢ်, ဒီးလၢခံတခါန့ၣ် မၤဘျါက့ၤပှၤကနၤမုၣ်အဖိခွါ, ပထံၣ်ဘၣ်ကစၢ်ခရံာ်ဟ့ၣ်ပှၤအတၢ်အဒိအတဲာ်သ့ၣ်တဖၣ်န့ၣ်လီၤမး. ပစံးလၢပအဲၣ်ယွၤ ပစူၢ်နာ်ယွၤအဃိဒီး ကစၢ်ခရံာ်တၢ်မၤအံၤန့ၣ် ပကဘၣ်မၤလီၤ. စးထီၣ်မုၢ်တနံၤလၢပဘျၢထံဝံၤန့ၣ် ပကဘၣ်မၤကစၢ်ယွၤတၢ်မၤလီၤ. ဒီးယိၤဟၣ်အဆၢဒိၣ် 14 အဆၢဖိ 12 စ့ၢ်ကီး, ပှၤလၢအစူၢ်က့ၤနာ်က့ၤယၤန့ၣ် တၢ်မၤလၢယမၤန့ၣ် ကမၤစ့ၢ်ကီးဝဲ, ဒီးကမၤတၢ်ဒိၣ်န့ၢ်အန့ၣ်တက့ၢ်လီၤ. 1 ကရံၣ်သူး အဆၢဒိၣ် 9 အဆၢဖိ 16 စ့ၢ်ကီး, အဂ့ၢ်ဒ်အံၤ, ယမ့ၢ်စံးတတဲလီၤတၢ်သးခုကစီၣ်ဒီး, တမ့ၢ်ဘၣ်ယပာ်အသးကဖၢလၢအလီၢ်အိၣ်ဘၣ်. အဂ့ၢ်ဒ်လဲၣ်, ယဘၣ်မၤဒ်န့ၣ်လီၤ. မ့ၢ်မးယမ့ၢ်တစံးတတဲလီၤဘၣ်တၢ်သးခုကစီၣ်ဒီး, ယဘၣ်အဖှီၣ်လီၤ. ပဝဲလူၤပျဲၢ်တၢ်သးခုကစီၣ်သ့ၣ်တဖၣ်န့ၣ်, ပဟံးန့ၢ်လံာ်စီဆှံတခါအံၤ, ဒီးပထံၣ်ဘၣ်စ့ၢ်ကီးလၢ ပတၢ်ကတိၤလၢခံန့ၣ်, ကစၢ်ခရံာ်တက့ၤထီၣ် တချုးက့ၤထီၣ်ဆူမူခိၣ်န့ၣ် အဝဲမၢလီၤတ့ၢ်ပှၤ လၢပကဘၣ်လဲၤဆူဟီၣ်ခိၣ်ဒီဘ့ၣ်ညါ စံးတတဲလီၤတၢ်သးခုကစီၣ်. နာ်သက့ဒီးအဝဲတပျဲလီၤပှၤခီလီခီပျါဘၣ်. ပျဲလီၤပှၤဝံၤဒီးအဝဲအိၣ်စ့ၢ်ကီးဒီးအတၢ်အၢၣ်လီၤအီလီၤလၢပလီၢ်ခံ, အတၢ်အၢၣ်လီၤအီလီၤပလီၢ်ခံ. ဒီးပဝဲပမ့ၢ်လဲၤထီၣ်လၢလူၤပျဲၢ်တဘျီတဘျီန့ၣ်, ပလဲၤတဘျီဃီန့ၣ် ပ campaign ဖဲဒီး 40 50, ပဘၣ်လဲၤလၢ ထောက်ခံစာ, တၢ်လီၢ်ခံန့ၣ် ရဲစခန်း ဘၣ်ထောက်ခံလီၤပှၤ, မ့တမ့ၢ်ဒီး ကီၢ်ပသ့ၣ်ညါမ့ၢ်ဘၣ်ထောက်ခံလီၤပှၤ, ဒီးပသ့ၣ်ညါဘၣ်လၢပတၢ်လဲၤကျဲဒီဘိညါန့ၣ် တုၤမ့ၢ်ပပျးလီၤပထောက်ခံစာဝဲန့ၣ်တဘျီန့ၣ် တၢ်ခဲလၢာ်ခဲဆ့ဘၣ်လီၤဘၣ်စး. ဒ်န့ၣ်အသိးကစၢ်ယွၤ ပျဲလီၤပှၤလၢဟီၣ်ခိၣ်တဘ့ၣ်အံၤ, the field is the world. ဟီၣ်ခိၣ်တဘ့ၣ်ကစၢ်ယွၤပျဲလီၤပှၤန့ၣ် လၢပကမၤတၢ်ဖံးတၢ်မၤ, ဘၣ်မနုၤအဃိသတးလဲၣ်န့ၣ်, ကစၢ်ယွၤဒၣ်အိၣ်ဒီးအစိကမီၤလၢာ်လၢာ်ဆ့ဆ့လီၤ. မ့ၢ်အဲၣ်ဒိးမ့ၢ်ပှၤတၢ်စူၢ်က့ၤနာ်က့ၤတၢ်မၤဝဲအစိကမီၤသ့သၢ, နာ်သက့ဒီး ကစၢ်ခရံာ်န့ၣ် အဲၣ်ဒိးမၤသကိးတၢ်ဒီးပှၤ, အဲၣ်ဒိးမၤသကိးတၢ်ဒီးပှၤအဃိသတးဒီး ဒုးမၤဘၣ်ပှၤတၢ်ဖံးတၢ်မၤတခါအံၤလီၤမး. အဃိသတးဒီး မၢပလဲၤလၢဟီၣ်ခိၣ်ဒီဘ့ၣ်ညါစံးတတဲလီၤ. တမၢပလဲၤခီလီခီပျါဘၣ်. လၢပလီၢ်ခံအံၤန့ၣ် အဝဲတဲဝဲဒၣ်ဒ်လဲၣ်, ယကအိၣ်ဒီးသုကိးမုၢ်နံၤမုၢ်နၤဒဲး တုၤတၢ်အဆိကတၢၢ်လီၤ. ပလဲၤလၢပနီၢ်ကစၢ်သ့, ဒ်သိးတၢ်မၢဖိသ့ၣ်တဖၣ်လဲၤလၢနီၢ်ကစၢ်သ့, တနီၤနီၤန့ၣ် ဟဲသုကွၢ်ယပၢ်, သရၣ်ဧၢ, တၢ်သးခုကစီၣ်ဒၣ်မ့ၢ်ယကဘၣ်မၤဒ်လဲၣ် ယမၤတဘၣ်. သုလဲၤလၢသုနီၢ်ကစၢ်မ့ၢ်တသ့နာ်သက့န့ၣ် လၢခံတခါန့ၣ် သုလဲၤလၢတၢ်ထုကဖၣ် ဆီၣ်ထွဲအဝဲသ့ၣ်တဖၣ်သ့ဝဲစ့ၢ်ကီးန့ၣ်လီၤ. လၢခံတခါန့ၣ် သုလဲၤစ့ၢ်ကီးလၢတၢ်မၤဘူၣ်မၤတီၢ် ခီဖျိတၢ်ဆီၣ်ထွဲစ့ၢ်ကီး သ့ဝဲစ့ၢ်ကီးန့ၣ်လီၤ. ပသ့ၣ်ညါဘၣ်လီၤ တၢ်သးခုကစီၣ်အံၤန့ၣ် မ့ၢ်တၢ်ဆှၢက့ၤသးသမူသ့ၣ်တဖၣ်ဆူကစၢ်ယွၤအအိၣ်န့ၣ်လီၤ. မးသဲအဆၢဒိၣ် 24 အဆၢဖိ 14 န့ၣ် ပသ့ၣ်ညါဘၣ်လၢတုၤတၢ်သးခုကစီၣ်ဝးက့ၤဟီၣ်ခိၣ်ဒီး တၢ်အစိၤကကတၢၢ်ဝဲဒၣ်န့ၣ်လီၤ. အဃိသတးဒီးဒ်တၢ်ဂ့ၢ်မိၢ်ပှၢ် ဒ်ပတၢ်တိာ်ထူမ့ၢ်ဂ့ၤ, ပသးသးပ Christian အတၢ်တိာ်ထူတဲဝဲဒၣ်စ့ၢ်ကီး, ကစၢ်ယွၤကိးပှၤလံ. ဒ်သိးဖုမုၢ်ကၢၢ်လံာ်သးဝံၣ်တဆၢလၢပသးဝံၣ်တ့ၢ် လၢယဲၢ်ဆၢတဆၢန့ၣ်, ကစၢ်ယွၤကိးယၤဒီးယအိၣ်တကဲဘၣ်. ပဝဲလူၢ်ပျၢၤတၢ်သးခုကစီၣ်သ့ၣ်တဖၣ် ကစၢ်ယွၤကိးပှၤ လၢညါခါန့ၣ်အနီၢ်ကီၢ် သုမ့ၢ်လူၤသုကွၢ်တၢ်မၢဖိ တၢ်မၢဖိသ့ၣ်တဖၣ်စ့ၢ်ကီးန့ၣ် စးမ့ၢ်က့ၤန့ၣ်န့ၣ် တဘၣ်ဃဲတၢ်မၢဖိဒ်ပပှၤန့ၢ်တၢ် ပပၢ်သရၣ်ဒိၣ်စ့ၢ်ကီး အိၣ်ဝဲဒ်န့ၣ်လီၤ. လၢညါခါမတၤမးတစ့ၢ်ဝံၤတၢ်သးခုကစီၣ် အိၣ်ဝဲထဲကိးပီၣ်န့ၣ် ဝံၤဒီးအိၣ်ဝဲထဲနသးဘၣ်ဖှီၣ်နဘၣ်တူၢ်တၢ် ဒ်သိးဖုသရၣ်ဒိၣ်စီၤကွဲၢ်တဲဝဲဒၣ် အန့ၣ်မၤသကိးတၢ်လၢပလူၢ်ပျၢၤတၢ်သးခုကစီၣ် တချုးမၤတၢ်သးခုကစီၣ်ခါန့ၣ် ပှၤန့ၣ်န့ၣ် မဟုတ်မခံ မဟုတ်မခံ နာ်သက့ဒီး တုၤမ့ၢ်အမၤတၢ်သးခုကစီၣ်တဘျီန့ၣ် တဲဝဲဒၣ် ဟုတ်လည်းခံ မဟုတ်လည်းခံ လီၤ. အဃိသတးဒီး ပဝဲလူၢ်ပျၢၤတၢ်သးခုကစီၣ်ဖိသ့ၣ်တဖၣ်န့ၣ် သုမ့ၢ်သုကွၢ်စးလၢခိၣ်နၢ်သ့ၣ်တဖၣ် တုၤလၢတၢ်မၢဖိ ပကတဲအတသီၣ်တသဲၣ်ဒဲလီၤ. ပတစ့ၢ်ဝံၤတၢ်သးခုကစီၣ်နီတဂၤဘၣ်. နာ်သက့ဒီးခီဖျိကစၢ်ယွၤအတၢ်ကိး အတၢ်ဃုထၢန့ၣ် မုၢ်မုၢ်ကၢၢ်ပသးဝံၣ်လံာ်သးဝံၣ်အကတၢၢ်တဆၢန့ၣ် ပအိၣ်တကဲဘၣ်. ပသးဒီဖျၢၣ်န့ၣ် ပကဘၣ်ဟ့ၣ်အီၤလီၤ. တၢ်ဂၤန့ၣ် ပစူးကွံာ်မုာ် ကစၢ်ယွၤကိးပှၤန့ၣ် ပဒိကနၣ်လီၤ. ဘၣ်မနုၤအဃိသတးလဲၣ်, လံာ်သးဝံၣ် အသီ 333 န့ၣ် တဲဝဲဒၣ် တၢ်သ့ၣ်နီၣ်ပှၤစူးကွံာ်လီၢ်လၢထး, ဒီးလၢနဂီၢ်တူၢ်သံအသး, ကစၢ်ယွၤ ကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲ စူးကွံာ်လီၢ်မုၢ်လၢထး, ဒီးတူၢ်သံသးလၢပှၤအဃိ, ဒီးဟ့ၣ်ပှၤတၢ်အိၣ်ကံခီၣ်ကံအသိးန့ၣ် ပဝဲစ့ၢ်ကီး ပကဒိကနၣ်သကိးကစၢ်ယွၤအတၢ်ကိး, ဒီးပကမ့ၢ်ပှၤလၢအဘၣ်ဆိၣ်ဂ့ၤ လၢတၢ်လၢတၢ်ပှဲၤတစုန့ၣ် မ့ၢ်တၢ်ဟ့ၣ်ဂံၢ်ဘါလိာ်သးတဆံးတက့ၢ်လီၤ. မ်တၢ်ဘျုးဒိၣ်မး, ယွၤဆိၣ်ဂ့ၤ.